မ့ၢ်ဝဲဒၣ်လါ February 6 သီ 2023 နီၤ, ဒီးယဟဲတဲဝဲဒၣ်တၢ်ကစီၣ်ခဲအံၤတဘိန့ၣ် ဒ်သိးယပာ်လီၤဝဲဒၣ်တၢ်ဂ့ၢ်ခိၣ်တီလၢတၢ်ဂီၤမဲာ်ညါအသိးန့ၣ်နီၤ, တၢ်ကစီၣ်ဒီးမ့ၢ်က့ၤ ဒီးမ့ၢ်ဝဲဒၣ် documentary ဒီးမ့ၢ်က့ၤ လၢပက share န့ၢ်လီၤပသးနီၤ, ပဝဲဒၣ်ပှၤကညီဖိသ့ၣ်တဖၣ်ပကြၢးသ့ၣ်ညါထွဲဝဲဒၣ် မုၢ်မဆါတနံၤညါ ကီၢ်ပယီၤအတၢ်အိၣ်သး ကီၢ်ပယီၤတၢ်ခူသူၣ်လၢဘၣ်တၢ် report ဖျါထီၣ်အီၤဒီး တၢ်ကစီၣ်ပာ်ဖျါဝဲဒၣ်အသိးန့ၣ်နီၤ, တၢ်ကစီၣ်အသနံၤလၢယကွၢ်ဝဲဒၣ်န့ၣ် The Standard မ့ၢ်နီၤ, အကဲဝဲဒၣ် The Standard News ယပာ်လီၤဝဲဒၣ် link ဖဲ YouTube တၢ်ဂီၤမူ description ဖဲန့ၣ်, သုမ့ၢ်အဲၣ်ဒိးလဲၤဆဲးကွၢ် လဲၤဆဲးကွၢ်သ့န့ၣ်လီၤ. အ share ဝဲဒၣ် လီၤတံၢ်လီၤဆဲး ဒီးယမၤန့ၢ်ဝဲဒၣ်ဖဲဖဲန့ၣ် ဒီးယက share ဝဲဒၣ်ဆူ ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်အအိၣ် ဒ်တၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. ဒီးပကဒုးန့ၢ်ဝဲဒၣ်တၢ်ဂီၤမူတစဲးတမှဲ ဒီးအဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးအဝဲဒၣ် ပကဟဲတဲသကိးဝဲဒၣ်နီၤ, ဘၣ်ဃးဒီးကီၢ်ပယီၤတၢ်အိၣ်သးမုၢ်မဆါတနံၤညါအံၤ တၢ်စုကဝဲၤ တ့ထီၣ်ဝဲမၤန့ၢ်ဝဲဖဲလဲၣ် တၢ်အိၣ်သးသ့ၣ်တဖၣ်န့ၣ်လီၤ. အဝဲဒၣ်မၤသးဒ်အံၤမ့ၢ်နီၤ, အပူၤကွံာ်န့ၣ် ဘၣ်သ့ၣ်သ့ၣ်လၢပှၤတနီၤနီၤန့ၣ် ကသ့ၣ်ညါဝဲဒၣ်နီၤ ကီၢ်ပယီၤန့ၣ် လဲၤမၤန့ၢ်တၢ်စုကဝဲၤဖဲလဲၣ် မၤဝဲဒ်လဲၣ်မနုၤမတၤ, ဒီးယၤသ့ၣ်ဂ့ၤ ယတသ့ၣ်ညါဘၣ်နီၤ, ယတသ့ၣ်ညါလီၤတံၢ်လီၤဆဲးဘၣ်. ဒီးခီဖျိသးလၢယဒိးန့ၢ်ဝဲဒၣ် documentary တၢ်ကစီၣ်ဖဲအပာ်ဖျါဝဲဒၣ် လၢယကွၢ်ဝဲဒၣ်ဒီးယပာ်လီၤဝဲဒၣ်ဖဲတၢ်ဖီလာ်တခါန့ၣ် ဒီးယကတဲအီၤခဲခဲတခါန့ၣ်ဒီး ယမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဒီး ယက share ဝဲဒၣ်ဒီးပသ့ၣ်ညါဘၣ်က့ၤဝဲဒၣ်နီၤ, ထံကီၢ်လၢအမၤစၢၤ ခီပညီထံကီၢ်လၢအဆါန့ၢ်ဝဲဒၣ် ထံကီၢ်လၢအဟ့ၣ်ဝဲဒၣ် ကီၢ်ပယီၤတၢ်စုတၢ်ကဝဲၤအက့အခီ တၢ်လိၣ်သ့ၣ်တဖၣ်န့ၣ်မ့ၢ်နီၤ, မ့ၢ်ဝဲဒၣ်ထံကီၢ်န့ၣ်အိၣ်ဝဲဒၣ် ခဲလၢာ်ခဲဆ့န့ၣ် ခဲကဲလၢပသ့ၣ်ညါဘၣ်တၢ်ပာ်ဖျါ report န့ၣ် 13 ဘ့ၣ်န့ၣ်လီၤ. ဒီးကီၢ် 13 ဘ့ၣ်အပူၤနီၤ ခဲလၢာ်ခဲဆ့ company အိၣ်ဝဲဒၣ်တၢ်လီၢ်န့ၣ် တဲဝဲဒၣ် 45 တီၤန့ၣ် တ့ထီၣ်ဝဲဒၣ်တၢ်စုတၢ်ကဝဲၤဒီး လၢ မင်းအောင်လှိုင် နီၤ လၢကီၢ်ပယီၤလိၣ်ဘၣ်ဝဲ ခဲကဲအံၤမုၢ်မဆါတနံၤညါလၢအလဲၤခးတၢ်ဒီး ကလုာ်ဒူၣ်ဖိသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ထံကီၢ် 13 ဘ့ၣ် လၢပကတဲပၠးန့ၢ်လီၤပသးခဲအံၤ, ဒီးတၢ်လီၢ်န့ၣ် company န့ၣ် 45 တီၤ လၢ ပၣ်ဃုာ်ဝဲဒၣ်ဒီးတၢ်မၤစၢၤဝဲဒၣ် ကီၢ်ပယီၤတၢ်စုတၢ်ကဝဲၤခဲကဲန့ၣ်လီၤ. ကွၢ်ဝဲဒၣ်ဖဲအံၤစဲးဖိ အဝဲနီၤ ဒီပုၢ်ဝဲၢ်ပကထံၣ်ဝဲဒၣ်ဖဲဖဲဒုးနဲၣ်လိာ်သးစဲးဖိနီၤ ပာ်သူၣ်ပာ်သး ထံကီၢ်ဖဲအံၤဒီး ပကကွၢ်ဝဲဒၣ်နီၤ မ့ၢ်ဝဲဒၣ်နီၤ တဘ့ၣ်န့ၣ် နကထံၣ်ဝဲဒၣ်ဖဲန့ၣ် အဝဲန့ၣ် အမဲရကၤမ့ၢ်နီၤ အဝဲဒၣ် สหรัฐอเมริกา Russia နီၤ Russia ကၠံ တရူး China ယံၣ်ပိၣ်လၢ် မ့ၢ်ဝဲဒၣ် Japan ဖုခီၣ်နီၤ India န့ၣ် ကီၤလၤသူ ဘျီဒ်န့ၣ် France နီၤ France နီၤ France ဘျီဒ်န့ၣ် အဝဲ Singapore ပၣ်က့နီၤ Singapore တၢ်တဘ့ၣ်အံၤ က့ၤဒီးလၢအံၤ အဝဲဒၣ် Taiwan နီၤ Taiwan เกาหลีใต้ န့ၣ် အဝဲကဲဝဲဒၣ်လၢ South Korea နီၤ တမ့ၢ်လၢ North Korea ဘၣ်. ဒီးလၢအံၤန့ၣ် Ukraine ပၣ်စ့ၢ်ကီး ဒီးအဝဲဒၣ် Austria နီၤ တၢ်လၢ Austria တမ့ၢ်လၢ Australia ဘၣ် Australia Europe တဘ့ၣ်န့ၣ်မ့ၢ်နီၤ ဝဲန့ၣ် Germany ပၣ်စ့ၢ်ကီးဒီး Israel နီၤ အဝဲဒၣ်မ့ၢ်ဝဲဒၣ် အံၣ်စရ့လးပၣ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် ထံကီၢ်ဖဲ 13 ဘ့ၣ်နီၤ ထံကီၢ် 13 ဘ့ၣ်လၢပထံၣ်ဝဲဒၣ်အိၣ်ပာ်ဖျါသးခဲခဲန့ၣ် မ့ၢ်ဝဲဒၣ်ထံကီၢ် 13 ဘ့ၣ်လၢ အလဲၤဆါန့ၢ်ဝဲဒၣ် ကီၢ်ပယီၤတၢ်စုတၢ်ကဝဲၤနီၤ. ပတဲလၢကီၢ်ပယီၤတၢ်စုတၢ်ကဝဲၤန့ၣ် အဝဲဒၣ် တမ့ၢ်ဝဲဒၣ်လၢတၢ်စုတၢ်ကဝဲၤလၢအဆှၢဝဲဒၣ် direct လၢ ကဘီယူၤ direct မ့ၢ်ဂ့ၤ, ခီပညီဆါဝဲဒၣ်ကဘီယူၤဒီဘ့ၣ်, ဆါဝဲဒၣ်ကါထဲးဒီခိၣ်, ဆါဝဲဒၣ်ကျိချံဒီဖျၢၣ်, တမ့ၢ်ဒ်န့ၣ်ဘၣ်နီၤ. အိၣ်ဝဲဒၣ်မၤသးဒ်အံၤနီၤ, အဝဲဒၣ်အံၤမ့ၢ်ဝဲဒၣ်ထံကီၢ် 13 ဘ့ၣ်အဃိန့ၣ် ယဆိကမိၣ်သးလၢပနၢ်ပၢၢ်လံနီၤ, အဝဲကီၢ် 13 ဘ့ၣ် အဝဲလီၤတံၢ်လီၤနီၤ. အဃိသတးန့ၣ်ဒီး ယကတဲထွဲဝဲဒၣ်တစဲးဖိ, တၢ်ကစီၣ်လၢယမၤန့ၢ်အီၤန့ၣ် အိၣ်ဝဲဒၣ်ဖဲ YouTube link န့ၣ် လဲၤကွၢ်က့ၤနီၤ. ယဘၣ်ယိၣ်လၢပှၤတနီၤနီၤန့ၣ် ကဟဲတဲယၤလၢ ဘၣ်ဖုးလၢ ကတဲဝဲဒၣ်လၢယတဲနါစိၤတၢ်အဃိသတးန့ၣ်နီၤ, အဝဲဒၣ် original တၢ်ကစီၣ်အိၣ်ဝဲဒၣ်ဖဲတၢ်ဂီၤမူဖီလာ်န့ၣ် လဲၤကွၢ်က့ၤအီၤနီၤ, တဲဝဲဒၣ်လီၤတံၢ်လီၤဆဲးအိၣ်ဝဲဒၣ်ဖဲန့ၣ်လီၤ. အဝဲအံၤနီၤ မ့ၢ်ဝဲဒၣ်ထံကီၢ် 13 ဘ့ၣ်နီၤ, ဘၣ်ဆၣ်သနာ်က့န့ၣ်နီၤ အိၣ်မၤသးဒ်အံၤ, ယကပံးဝဲဒၣ်တၢ်ဂီၤမူ အဝဲဒၣ်တၢ်ဂီၤတဘ့ၣ်အံၤ ဘျီဒ်န့ၣ် ယက share န့ၢ်ဝဲဒၣ် ဒီပုၢ်ဝဲၢ်လၢတၢ်ဂီၤမူလၢအဝဲဒၣ် ယမၤန့ၢ်စ့ၢ်ကီးဝဲဒၣ်လၢ channel လၢယက share ဝဲဒၣ်တၢ်ကစီၣ်ပိာ်ထွဲက့ၤတခါန့ၣ်လီၤ. အဝဲအံၤဖဲနီၤ နကထံၣ်ဝဲဒၣ်ကီၢ်ပယီၤတၢ်အိၣ်သးန့ၣ်နီၤ, ပသ့ၣ်ညါလၢ 2021 ခူကဲထီၣ်အသးန့ၣ်မ့ၢ်နီၤ, ဖဲလၢကီၢ်ပယီၤမၤဝဲဒၣ်တၢ်ဃုထၢဝံၤလီၢ်ခံ ဒီးအဝဲဒၣ် မင်းအောင်လှိုင် သ့အနါလီၤခူနီၤ, တၢ်စးဒးပၠးတၢ်မၤသံမၤဝီသ့ၣ်တဖၣ်န့ၣ် ပတတဲလၢအဂ့ၢ်လၢၤဘၣ်, ပသ့ၣ်ညါတ့ၢ်ဖးယံာ်ဖးယီၤဒီးမၤသးတကတၢၢ်ကတၢၢ်ဘၣ်, တုၤလၢမုၢ်မဆါတနံၤညါအံၤလၢ မင်းအောင်လှိုင် ဟးမၤနၢၤအီၣ်ဃီၣ်ဝဲဒၣ်ထံဖိကီၢ်ဖိ တၢ်စုဆူၣ်ခီၣ်တကး တၢ်မၤကမၣ်ဝဲဒၣ် အဝဲဒၣ် human right တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် ပသ့ၣ်ညါထွဲလံနီၤ, အဃိန့ၣ် ပတတဲလၢအဂ့ၢ်လၢၤဘၣ်. ဒီးပှၤသံသ့ၣ်တဖၣ်န့ၣ် ရၤမးဖဲဆၢကတီၢ်လၢခူန့ၣ် ဘၣ်ဆၣ်သနာ်က့ ကီၢ်ပယီၤန့ၣ် ပာ်ဖျါဝဲဒၣ် ပှၤသံန့ၣ်ထဲဝဲလၢကီၢ်ပယီၤလီၤမ့ၢ်နီၤ, ကီၢ်ပယီၤန့ၣ် အနီၢ်ကစၢ်န့ၣ် ပာ်ဖျါဝဲဒၣ် 2600 ဂၤန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ တၢ်ကစီၣ်လၢအဂၤဒီးပှၤထံဂုၤကီၢ်ဂၤသ့ၣ်တဖၣ်န့ၣ် တနာ်ဝဲဒၣ်လၢ ပှၤသံဝဲဒၣ်တမ့ၢ်ဒၣ် 2600 ဘၣ်နီၤ, ကဘၣ်အါန့ၢ်ဝဲဒၣ် 2600 အစး 10 န့ၣ်လီၤ. အဝဲန့ၣ်န့ၣ် တၢ်မၤအသး ဒီးထံကီၢ်မုၢ်ကၢလၢပတဲဝဲဒၣ် 13 ဘ့ၣ်လၢအမၤစၢၤဝဲဒၣ် sorry အဝဲကီၢ်ပယီၤတၢ်စုတၢ်ကဝဲၤန့ၣ်နီၤ မၤသးဒ်အံၤ ဆါန့ၢ်ဝဲဒၣ် မင်းအောင်လှိုင် တၢ်စုတၢ်ကဝဲၤအက့အခီလၢအလိၣ်သ့ၣ်တဖၣ် ဘၣ်မနုၤဃိ နကတ့ထီၣ်ကျိ နကတ့ထီၣ်မ့ၣ်ပိၢ် နကတ့ထီၣ်တၢ်မနုၤ နကလိၣ်တၢ်စဲးဖီကဟၣ် ကလိၣ်ဘၣ်ဝဲဒၣ် chemi နီၤ နကလိၣ်ဘၣ်ဝဲဒၣ် chemistry ဘၣ်ဃးလၢအဝဲဒၣ် ဂၤသ့ၣ်တဖၣ်လၢနကဒုးကဲထီၣ်ဝဲဒၣ် တၢ်စုတၢ်ပျၢ် နကဒုးကဲထီၣ်ဝဲဒၣ် fuel နီၤ နကလိၣ်ဝဲဒၣ်မ့ၣ်အူဖးဆါ ပတုၤလၢအဝဲဒၣ် technology သ့ၣ်တဖၣ်န့ၣ်နီၤ အဝဲ software သ့ၣ်မတၤန့ၣ် နကလိၣ်ဘၣ်ခဲလၢာ်လီၤနီၤ. အဃိသတးန့ၣ် အဝဲဒၣ်ထံကီၢ်သ့ၣ်တဖၣ်န့ၣ် မၤစၢၤအီၤတကီၢ်တဘ့ၣ်ဒီးတဘ့ၣ်န့ၣ် မၤစၢၤအီၤတဒ်သိးဘၣ်နီၤ. အဝဲမ့ၢ်လိၣ်ဝဲဒၣ်တၢ်က့လၢ Germany ဒီးကလဲၤပှ့ၤလၢ Germany, အမ့ၢ်လိၣ်ဘၣ်ဝဲတၢ်က့လၢတရူးဒီးကလဲၤပှ့ၤလၢတရူး ဘၣ်မနုၤအဃိလဲၣ် တၢ်က့သ့ၣ်တဖၣ်လၢနကဒုးကဲထီၣ်ဝဲဒၣ် ကျိဖးဒိၣ်တဖျၢၣ်မ့ၢ်ဂ့ၤ တၢ်စုတၢ်ကဝဲၤတခါခါမ့ၢ်ဂ့ၤန့ၣ် နကဘၣ်ပာ်ဖှိၣ်ဝဲတၢ်တဘျုးမံၤမး အကကဲထီၣ်တၢ်တခါမ့ၢ်နီၤ. ဒီးကီၢ်ပယီၤန့ၣ် ခဲခဲန့ၣ် အဝဲဒၣ် တမ့ၢ်လၢအပှ့ၤ direct ဝဲဒၣ် အခီၣ်ထံးခါန့ၣ် မ့မ့ၢ်လၢကဘီယူၤဝဲဒုးအဒိၣ်မ့ၢ်နီၤ အဝဲကပှ့ၤ direct ဝဲဒၣ်လၢ Russia အိၣ်ဧါ လၢတရူးအိၣ်ဧါလီၤ. ဘၣ်ဆၣ်သနာ်က့ဒ်သိးလၢပတဲမး ကျိဖုၣ်ကျိထီ ကျိခးတၢ်မနုၤမတၤဒီးမ့ၣ်ပိၢ် ဒီးတၢ်ဂုၤအဂၤသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်နီၢ်ကစၢ်တ့ထီၣ်ဝဲဒၣ်န့ၣ်လီၤ. နီၢ်ကစၢ်တ့ထီၣ်ဝဲ ဘၣ်ဆၣ်သနာ်က့ တၢ်က့အခီလၢလိၣ်ဘၣ်ဝဲသ့ၣ်တဖၣ်န့ၣ် အလဲၤပှ့ၤန့ၢ်ဝဲဒၣ်နီၤ တၢ်က့အခီတၢ်လိၣ်တၢ်လဲၤသ့ၣ်တဖၣ်န့ၣ် ဟံးဝဲဒၣ်လၢထံကီၢ်13 ဘ့ၣ်လၢယတဲမုၢ်ကအု ယပာ်ဖျါတခါန့ၣ် အအိၣ်န့ၣ်လီၤ. ဒီးအဝဲနီၢ်ကစၢ်န့ၣ် ဟဲက့ၤတ့ထီၣ်ဝဲဒၣ်တၢ်စုတၢ်ကဝဲၤန့ၣ်လီၤ. ဒီးကီၢ်ပယီၤန့ၣ် လဲၤထီၣ်လဲၤထီရၤမးနီၤ တဲဝဲဒၣ်ဒ်အံၤ လၢအပူၤကွံာ်1988န့ၣ် ကီၢ်ပယီၤန့ၣ် အဝဲဒၣ်အိၣ်ဒီး factory နီၤ အကဲဝဲဒၣ် ကလဲၤတၢ်မၤအလီၢ်နီၤ ဝဲၤလီၢ်လၢအတ့ထီၣ်ဝဲဒၣ် ကျိတ့ထီၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် အိၣ်ဝဲဒၣ်ထဲ အဝဲဒၣ် အိၣ်ဒၣ်ထဲဃုတီၤလီၤနီၤ အိၣ်ဒၣ်ထဲဃုတီၤလီၤ ဖဲ1988 ဆိကတီၢ်န့ၣ် ဘၣ်ဆၣ်န့ၣ် တုၤလၢ2022 2023 ခဲခဲန့ၣ်နီၤ အတၢ်အိၣ်ဝဲဒၣ်25 plus နီၤ 25 plus န့ၣ် အစှၤကတၢၢ်န့ၣ် 25 နီၤ အတၢ်လီၢ် factory န့ၣ် အါန့ၢ်ဝဲဒၣ်25 တီၤလၢ အနီၢ်ကစၢ်တ့ထီၣ်ဝဲဒၣ်တၢ်စုတၢ်ကဝဲၤ လၢအလိၣ်သ့ၣ်တဖၣ် မ့မ့ၢ်တဲတၢ်စုတၢ်ကဝဲၤန့ၣ် ကွံာ်ယဲၢ်မ့ၢ်တၢ်စုတၢ်ကဝဲၤလီၤနီၤ ကျိဖးဒိၣ် ကျိဖိ ကျိဖုၣ် ကျိထီ အဝဲဒၣ် မ့ၣ်ပိၢ်ဧါ မနုၤဧါမတၤ တၢ်သ့ၣ်တဖၣ်ခဲလၢာ်လၢ ပကိးလၢတၢ်စုတၢ်ကဝဲၤ ပီးလီသ့ၣ်တဖၣ်န့ၣ် weapons သ့ၣ်တဖၣ်န့ၣ် အဝဲဒၣ်ကစၢ်တ့ထီၣ်လီၤခဲခဲနီၤ အဝဲတ့ထီၣ်ဝဲဒၣ်လီၤ ဒီးတၢ် company သ့ၣ်တဖၣ်န့ၣ် အါထီၣ်အါမး company မ့ၢ်ဘၣ်အ factory န့ၣ် အါထီၣ်ဝဲဒၣ်ဒိၣ်မး ဒီးဘၣ်မနုၤလၢအတ့ထီၣ်တၢ်သ့ၣ်တဖၣ်န့ၣ် အတလဲၤဒုးတၢ်ဒီးထံကီၢ်ဂၤဘၣ်နီၤ အတ့ထီၣ်တၢ်သ့ၣ်တဖၣ်န့ၣ် မ့ၢ်ဒ်သိးလၢအကလဲၤဒုးဒီး အဝဲဒၣ်အထံဖိကီၢ်ဖိဒီးကလုာ်ဒူၣ်ဖိအိၣ်ဝဲဒၣ်လၢကီၢ်ပယီၤပူၤသ့ၣ်တဖၣ် ဒ်ပထံၣ်ဒီးမၤအသးလၢမုၢ်မဆါတနံၤညါကိးမုၢ်နံၤဒဲးအသိးန့ၣ်လီၤ. အဝဲန့ၣ်မ့ၢ်တၢ်မၤအသးနီၤ လၢကီၢ်ပယီၤခဲခဲအံၤ အဝဲဒၣ်တၢ်ခူသူၣ် report တခါပာ်ဖျါထီၣ်ဝဲဒၣ်န့ၣ်လီၤ. ဒီးထံကီၢ်16 ဘ့ၣ်လၢအဝဲဒၣ် sorry ထံကီၢ်13 ဘ့ၣ်မ့ၢ်ကအုလၢအအိၣ်ဝဲဒၣ်ပကိးထီၣ်အမံၤခါန့ၣ်နီၤ သ့ၣ်တဖၣ်န့ၣ်နီၤ မၤဝဲဒၣ်ဒ်လဲၣ် ခီပညီ တမ့ၢ်ဝဲဒၣ်ဟဲခီဖျိလၢပဒိၣ်ဘၣ်. မ့မ့ၢ်လၢ တရူးဒီး Russia န့ၣ် လီၤတံၢ်လံနီၤ အဝဲသ့ၣ်န့ၣ် ပဒိၣ်သ့ၣ်တဖၣ်လီၤနီၤ တဲာ်တဲာ်လီၤဆါန့ၢ်ဝဲဒၣ်ကီၢ်ပယီၤလီၤ. ဒီးဒ်သိးပတဲထံကီၢ်လၢအဂုၤအဂၤသ့ၣ်တဖၣ်န့ၣ် လၢအမ့ၢ်ဝဲဒၣ် ဒ်ပစံးဒၣ်ဒ်သိး ဒ်သိးအဝဲဒၣ်အမဲရကၤမ့ၢ်ဂ့ၤဒီးထံကီၢ်လၢအဂုၤအဂၤသ့ၣ်တဖၣ်န့ၣ် အတသ့ၣ်ညါထွဲဝဲဒၣ်လၢ ဘၣ်မနုၤအဃိလဲၣ် ပှၤပှ့ၤတၢ်ဆါတၢ်နီၤ ပှၤဟဲဆဲးကျိးလၢပှၤကပှ့ၤတၢ်တၢ်စုတၢ်ကဝဲၤ အက့အခီသ့ၣ်တဖၣ်န့ၣ် အဝဲဒၣ်မ့ၢ်ဝဲဒၣ်ပှၤလၢ ခီပညီအပာ်မၤအသးနီၤ အတတဲဝဲဒၣ်လၢကီၢ်ပယီၤဘၣ် ခီပညီအတဟ့ၣ်ဝဲဒၣ်အမံၤလၢကီၢ်ပယီၤဘၣ်နီၤ အမၤဝဲဒၣ်လၢပှၤအမံၤလၢအဂၤတဂၤတၢ်ကရၢကရိလၢအဂၤတဖုဖုအမံၤ အဃိသတးန့ၣ် ပှၤတသ့ၣ်ညါထွဲဝဲဒၣ်လၢ မ့ၢ် online ပှ့ၤဝဲဒၣ်တၢ်စုတၢ်ကဝဲၤဒီးလဲၤဒုးတၢ်ဒီးကလုာ်ဒူၣ်ဘၣ်နီၤ ဘၣ်မနုၤအဃိလဲၣ် ထံကီၢ်သ့ၣ်တဖၣ်လၢအဝဲ ဆါန့ၢ်ဝဲဒၣ်တၢ်စုတၢ်ကဝဲၤဖဲမုၢ်က13 ဘ့ၣ်န့ၣ်ဃီဒ်န့ၣ် ထံကီၢ်သ့ၣ်တဖၣ်န့ၣ် တနီၤအကျါန့ၣ် ပာ်ဝဲဒၣ်ထံကီၢ်လၢအ sanction အ ban ဝဲဒၣ်ကီၢ်ပယီၤနီၤ ဒီးပှၤလၢအလဲၤဆါန့ၢ်ဝဲဒၣ်ကီၢ်ပယီၤတၢ်စုတၢ်ကဝဲၤသ့ၣ်တဖၣ်န့ၣ် တမ့ၢ်ဝဲဒၣ်ပဒိၣ်အပှၤဘၣ် တမ့ၢ်ဝဲဒၣ်ပဒိၣ်အ company ဘၣ် ထံကီၢ်လၢအတ့ဆါဝဲဒၣ်တၢ်စုတၢ်ကဝဲၤလၢကီၢ်တဘ့ၣ်တဘ့ၣ်န့ၣ် အိၣ်ဒီဒူၣ်နီၤ ဒီပုၢ်ဝဲၢ်နီၤ ပကိးဝဲဒၣ်လၢ private company အကဲဝဲဒၣ်နီၢ်ကစၢ်စံးဘှါယ့ ပှၤမၤအီၣ် business ပှၤမၤအီၣ်စံးဘှါယ့ တၢ်ကူၣ်လဲၤမၤကၤဘၣ်ဃးတၢ်စုတၢ်ကဝဲၤတရၢန့ၣ် လၢအတဘၣ်ဃးဒီးပဒိၣ်ဘၣ်နီၤ ဒီးအဝဲသ့ၣ်အီၤဒုဒီးတၢ်ပှၤမၤစံးဘှါယ့ နသ့ၣ်ညါလၢအကစၢ်ဆဲးကျိးလီၤဒၣ်ဝဲအသးလီၤမ့ၢ်နီၤ ဒီးကီၢ်ပယီၤန့ၣ် ဒီးပယီၤန့ၣ်လၢအဝဲလဲၤပှ့ၤဝဲတၢ်စုတၢ်ကဝဲၤအက့အခီန့ၣ် တတဲဝဲဒၣ်အမံၤလၢအနီၢ်ကစၢ်အမံၤဘၣ် တတဲလီၤအသးလၢအမ့ၢ်ဝဲဒၣ်ပယီၤဘၣ် အမ့ၢ်တဲဝဲဒ်န့ၣ် ပှၤတဆါန့ၢ်ပှၤတပှ့ၤဘၣ်အဃိန့ၣ် အဝဲကကွဲးလီၤဘၢဝဲလၢပှၤမံၤတခါခါ တၢ်ကရၢကရိအမံၤတခါခါ အဖီခိၣ်န့ၣ်ဒီးအဝဲဒၣ်ပှၤ တသ့ၣ်ညါဘၣ်ဒီးပှၤဆါဘၣ်န့ၢ်အီၤလီၤ. ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် အဝဲဒၣ် report ဖျါထီၣ်ဝဲဒၣ်လီၤတံၢ်လီၤဆဲးလၢတၢ်ကစီၣ်အပူၤဟီၣ်ခိၣ်ဒီတဖျၢၣ် အဃိန့ၣ် ထံကီၢ်13 ဘ့ၣ်န့ၣ် ခဲခဲန့ၣ် အတၢ်မၤအိၣ်ထီၣ်ဝဲဒၣ်လံလၢကဘၣ်က့ၤသမံသမိးဝဲဒၣ် အထံလီၢ်ကီၢ်ပူၤနီၤ မ့ၢ် private company ဖဲလဲၣ်တဖျၢၣ်လဲၣ် private company လၢအတ့ဆါထီၣ်ဝဲတၢ်စုတၢ်ကဝဲၤဖဲလဲၣ်တဖျၢၣ်လဲၣ်လၢ အလဲၤဆှၢန့ၢ်ဝဲဒၣ် အလဲၤဆါန့ၢ်ဝဲဒၣ်ကီၢ်ပယီၤ တၢ်စုတၢ်ကဝဲၤဒီးလဲၤမၤနၢၤအိၣ်ဃီဝဲဒၣ် ထံဖိကီၢ်ဖိခဲခဲအံၤလဲၣ်န့ၣ် အဝဲသ့ၣ်န့ၣ် ကဘၣ်စးထီၣ်သမံသမိးဒီး ဟူခွံခွးဝဲဒၣ် company သ့ၣ်တဖၣ်န့ၣ်နီၤ ကဘၣ်မၤနီၤ ခီပညီကဘၣ်ဟံးထီၣ်ဝဲဒၣ်အမူဒါတခါခါလၢ တၢ်သ့တၢ်ကဲအံၤ သုတအိၣ်လၢၤတဂ့ၤ ဘၣ်ဒိဟးဂီၤစ့ၢ်ကီးဝဲဒၣ် ထံကီၢ်အမံၤန့ၣ်လီၤ. ပမ့ၢ်တဲဝဲဒၣ်လၢထံကီၢ်13 ဘ့ၣ်ဖဲမုၢ်ကအိၣ်ပကိးထီၣ်န့ၣ် ဆါဝဲန့ၢ်ဝဲဒၣ်ကီၢ်ပယီၤအတၢ်စုတၢ်ကဝဲၤ အကံၢ်အခီလၢလိၣ်သ့ၣ်တဖၣ်န့ၣ်နီၤ. အဃိန့ၣ်ဒီး ကဘၣ်ဒိလံနီၤ, ပၣ်ဃုာ်ဒီးအမဲရကၤ ပၣ်ဃုာ်ဒီးအံၣ်စရ့လး ပၣ်ဃုာ်ဒီး Germany လၢကၠီနီၤ, အဝဲဒၣ် ဒ်သိးပတဲန့ၣ်နီၤ ဘၣ်အဆါန့ၢ်ဝဲသ့ၣ်တဖၣ်နီၤဒ်န့ၣ် တမ့ၢ်ဝဲဒၣ်လၢပဒိၣ်သဲးသဲးအဲၣ်ဒိးဆါန့ၢ်ဝဲဒၣ် အဝဲဒၣ်ကီၢ်ပယီၤတမ့ၢ်ဘၣ်နီၤ, မ့ၢ်ဒၣ်ဒ်သိးလၢ ပဒိၣ်တသ့ၣ်ညါထွဲဝဲဒၣ်ဘၣ်လၢအ private company သ့ၣ်တဖၣ်န့ၣ် လဲၤဆါန့ၢ်ဝဲဒၣ် အဝဲဒၣ် ကီၢ်ပယီၤတၢ်စုကဝဲၤဘၣ်. အဃိန့ၣ် ခဲခဲန့ၣ် သ့ၣ်ညါဝဲဒၣ်လံ ဟဲထီၣ်လၢ report ဟဲထီၣ်လၢတၢ်ကစီၣ်ပူၤလံအဃိန့ၣ် UN သ့ၣ်တဖၣ်န့ၣ် ကဘၣ်လူၤသမံသမိးဝဲဒၣ်ထံကီၢ်သ့ၣ်တဖၣ်န့ၣ် လၢအဆှၢန့ၢ်ဝဲဒၣ် ဆါန့ၢ်ဝဲဒၣ် ကီၢ်ပယီၤတၢ်စုတၢ်ကဝဲၤ ဒီးအါန့ၢ်န့ၣ်ထံကီၢ်သ့ၣ်တဖၣ် 13 ဘ့ၣ်န့ၣ် ပဒိၣ်ပပှၢ်သ့ၣ်တဖၣ်န့ၣ် ကဘၣ်ဟံးထီၣ်မူဒါဒီး ကဘၣ်မၤဘၣ်ကွံာ်ဝဲဒၣ်တၢ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်ပသ့ၣ်ညါဘၣ်လံနီၤ. အဃိန့ၣ်ဒီး ကဘၣ်မၤလီၤတံၢ်ဝဲ အဃိန့ၣ် မ့ၢ်တပတုာ်ဘၣ်ဒီး နအိၣ်လၢနကီၢ်ပူၤဒီးတၢ်က ban ဝဲဒၣ် န company န့ၣ်လီၤ. အဝဲန့ၣ်န့ၣ် ထံကီၢ်တဘ့ၣ်တဘ့ၣ်ကဘၣ်စးထီၣ်ဟံးထီၣ်က့ၤဝဲဒၣ်မူဒါသ့ၣ်တဖၣ်န့ၣ်လီၤနီၤ. အဃိန့ၣ် တၢ်လၢပမီ တၢ်လၢပသုတနၢ်ပၢၢ်ကမၣ်အီၤတဂ့ၤန့ၣ်နီၤ ထံကီၢ် 13 ဘ့ၣ်လၢ အဆါန့ၢ်ဝဲဒၣ်ကီၢ်ပယီၤတၢ်စုတၢ်ကဝဲၤဒီး လဲၤမၤသံဝဲဒၣ်ကလုာ်ဒူၣ်ဖိခဲအံၤန့ၣ် တမ့ၢ်ဝဲဒၣ်ပဒိၣ်သ့ၣ်တဖၣ်လၢ သဲးသဲးအဲၣ်ဒိးလဲၤဆါဒီးလီၢ်ကီအီၣ်က့ တမ့ၢ်ဘၣ်နီၤ, မ့ၢ်ဝဲဒၣ် private လၢအမၤခူသူၣ်မၤခူလံာ်ဝဲဒၣ်ဒီးကီၢ်ပယီၤလၢ ပဒိၣ်တသ့ၣ်ညါထွဲဘၣ်အဃိသတးဒီး တုၤလၢအဖျါထီၣ်ဘျီဒီး အဖျါထီၣ်ဝဲဒၣ်လၢ နကီၢ်အမံၤလီၤ. ဘၣ်ဆၣ်သနာ်က့ဒီး ခိၣ်နၢ်ပဒိၣ်ပပှၢ်သ့ၣ်ကဘၣ်မၤလီၤတံၢ်ဝဲဒၣ် ဒ်သိးသုတဘၣ်ဒိဝဲဒၣ်အဝဲသ့ၣ်တၢ် အဝဲဒၣ်အသူးသ့ၣ်လၤကပီၤအထံကီၢ်အမံၤအသၣ်တဂ့ၤန့ၣ်လီၤ. အဝဲန့ၣ်မ့ၢ်တၢ်မၤအသး လၢပသ့ၣ်ညါဘၣ်လီၤတံၢ်လံနီၤ ထံကီၢ် 13 ဘ့ၣ်န့ၣ် ဘၣ်ဆၣ်သနာ်က့လၢအပူၤကွံာ်န့ၣ် ပှၤတနီၤနီၤဟဲတဲဝဲဒၣ်လၢ Ukraine န့ၣ်က့ ဆါန့ၢ်ဝဲဒၣ် ကီၢ်ပယီၤ မနုၤမတၤဒီး ခဲကဲပသ့ၣ်ညါဘၣ်ဝဲလံနီၤ, တမ့ၢ်ထဲ Ukraine ဘၣ်, တမ့ၢ်ထဲ Russia ဘၣ်, တမ့ၢ်ထဲတရူးဘၣ်နီၤ, တၢ် 13 ဘ့ၣ်န့ၣ် ဒ်သိးပတဲန့ၣ် သုသ့ၣ်ညါလံနီၤ, ပနၢ်ဟူဘၣ်လံ, ဒီးအဝဲဆါဝဲဒၣ်န့ၣ် အဂ့ၢ်အကျိၤဒ်သိးယရှဲပၠးန့ၣ်လီၤနီၤ, မ့ၢ်ဝဲဒၣ် private company လၢအဆါဝဲဒၣ်, တမ့ၢ်ဝဲဒၣ်ပဒိၣ်သ့ၣ်တဖၣ်လၢသဲးသဲးဆှၢန့ၢ်ဝဲဒၣ် ကီၢ်ပယီၤဒ်သိးကလဲၤမၤဆါဝဲဒၣ်ထံဖိကီၢ်ဖိတမ့ၢ်ဘၣ်နီၤ. အဃိန့ၣ် တၢ်လၢပဘၣ်နၢ်ပၢၢ်ထွဲဝဲစ့ၢ်ကီးအခါ, ဒီးထံကီၢ်သ့ၣ်တဖၣ်န့ၣ် ကဘၣ်ဘှီဘၣ်ဝဲဒၣ်တၢ်သ့ၣ်တဖၣ်အံၤနီၤ, company သ့ၣ်တဖၣ်န့ၣ် ကဘၣ်မၤဝဲဒၣ်ဒ်လဲၣ်, ကဘၣ်စံၣ်ညီၣ်ဝဲဒၣ်ဒ်လဲၣ်, ကဘၣ်ပတုာ်ဝဲဒၣ် လၢတၢ်ကပတုာ်ဆှၢန့ၢ်ဝဲဒၣ် မင်းအောင်လှိုင် တၢ်စုတၢ်ကဝဲၤအကံၢ်အခီလၢလိၣ်သ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် တၢ်မၤအသး ပသ့ၣ်ညါဘၣ်လံ ဒီး ဘၣ်ဃးဒီးအဝဲဒၣ် တၢ်ကဲထီၣ်သးလၢအပူၤကွံာ် ပသ့ၣ်ညါ စကဲနီၤ, စကဲလၢအမ့ၢ်ဝဲဒၣ်ကဘီယူၤလဲၤခးလီၤတၢ်သံဘၣ်ဝဲဒၣ်ကၠိဘၣ်ဝဲဒၣ်ဖိသၣ် သံဒီဒူၣ်ဒီထၢပှၤသံဝဲဒၣ်ဖဲဖဲန့ၣ်နီၤ, အဆၢကတီၢ်ဒ်သိးပနၢ်ဟူတၢ်ကစီၣ်အပူၤအသိးန့ၣ်နီၤ, ဒီးဖဲဖဲန့ၣ် ပှၤလၢအနၢ်ပၢၢ်ဝဲဒၣ် ဘၣ်ဃးလၢတၢ်စုတၢ်ကဝဲၤအကံၢ်အခီ ဘၣ်မနုၤဃိလဲၣ် ထံကီၢ်တဘ့ၣ်တဘ့ၣ်လၢအဝဲတ့ထီၣ်ဝဲတၢ်စုတၢ်ကဝဲၤန့ၣ် အအိၣ်ဝဲဒၣ်ဒီးအနီၣ်ဂံၢ်လၢအလိၤ အိၣ်ဝဲဒၣ်ဒီးအမံၤသၣ်လၢအလိၤကီးလီၤနီၤ. လၢတၢ်ဂ့ၢ်ကနူၤအဃိန့ၣ် အဝဲအိၣ်ဒီး serial နီၣ်ဂံၢ်သ့ၣ်မနုၤသ့ၣ်ခဲလၢာ်လီၤ. ဒီးပှၤလၢအနၢ်ပၢၢ်တၢ်တရၢလဲၤကွၢ်ဝဲဒၣ်တၢ်စုတၢ်ကဝဲၤလၢအလီၤတဲာ်သ့ၣ်တဖၣ်လၢ စကဲတၢ်ကဲထီၣ်သးဖဲဖဲန့ၣ်နီၤ အကံၢ်အခီသ့ၣ်တဖၣ်န့ၣ်နီၤ တခါဒီးတခါန့ၣ်န့ၣ် အဝဲဖျါသးလၢ ဟဲလၢကီၢ် Germany အိၣ်, ဟဲဝဲဒၣ်လၢအဝဲ အံၣ်စရ့လးအိၣ်, ဟဲဝဲဒၣ်လၢ India အိၣ်နီၤ. အဃိသတးန့ၣ်ဒီး ပာ်ဖျါထီၣ်ဝဲဒၣ်လီၤတံၢ်လံနီၤ. အဃိန့ၣ် ဒ်သိးပတဲန့ၣ်လီၤ အဝဲဒၣ်အကံၢ်အခီသ့ၣ်တဖၣ်လၢတၢ် support တၢ်က့ၤတ့ထီၣ်က့ၤဝဲဒၣ်လၢကီၢ်ပယီၤပူၤန့ၣ် တၢ်သ့ၣ်ညါလီၤတံၢ်လီၤဆဲးလၢမ့ၢ်ဝဲဒၣ်ထံကီၢ်ဖဲလဲၣ်တဘ့ၣ်လဲၣ်ဟဲလဲၣ် အကံၢ်အခီတခါဟဲလၢကီၢ်ဖဲလဲၣ်တဘ့ၣ်န့ၣ် အိၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ် report န့ၣ် ဖျါထီၣ်ဝဲဒၣ်လံ ဒီးကီၢ်သ့ၣ်တဖၣ်န့ၣ် 13 ဘ့ၣ်န့ၣ် ကဘၣ်မၤလီၤတံၢ်ဝဲဒၣ် company 45 ဖျၢၣ် လၢကီၢ် 13 ဘ့ၣ်အပူၤန့ၣ် ကဘၣ်တၢ်မၤလီၤတံၢ်လီၤဆဲးဒ်သိးလၢ ကပတုာ်ဆှၢန့ၢ်ဝဲဒၣ် ကပတုာ်ဆါန့ၢ်ဝဲဒၣ် အဝဲဒၣ်ကီၢ်ပယီၤတၢ်စုတၢ်ကဝဲၤအဂ့ၢ်တခါအံၤန့ၣ်လီၤ. အဃိန့ၣ်ဒီး အဝဲမ့ၢ်ဝဲဒၣ် report လီၤတံၢ်လီၤဆဲးလၢတၢ်ပာ်ဖျါအီၤပသ့ၣ်ညါဘၣ်န့ၣ်လီၤ. ဒီး တၢ်ကဲထီၣ်အသးဒီးကီၢ်ပယီၤန့ၣ် ပတတဲအဂ့ၢ်လၢၤဘၣ် ပသ့ၣ်ညါလံနီၤ. အဝဲဒၣ် မင်းအောင်လှိုင် တၢ်ဖံးတၢ်မၤသ့ၣ်တဖၣ်န့ၣ် ဒီး တဲစ့ၢ်ကီးဝဲဒၣ်လၢတနံၣ်ညါအံၤန့ၣ် အဝဲသ့ၣ်ကမၤဝဲဒၣ်တၢ်ဃုထၢ ကမၤရွေးမဲမ့ၢ်နီၤ ခီပညီကမၤရွေးမဲဒ်သိးအပူၤကွံာ်န့ၣ် ဒီးတဲလီၤစ့ၢ်ကီးဝဲဒၣ်လၢ ကကနၣ်မ့ၢ်ခီပညီကဒိကနၣ်ဝဲဒၣ်ထံဖိကီၢ်ဖိအတၢ်ဘၣ်သး ထံဖိကီၢ်ဖိတၢ်ဘၣ်သးဒီး ဆိုတော့ နရွေးမဲဒီး အဝဲဒၣ်ထံဖိကီၢ်ဖိဃုထၢဝဲဒၣ်ပှၤလၢအစဲးတဂၤဒီး မ့မ့ၢ်နၢၤဒီး နၢၤလီၤတမ့ၢ်ညါ တဲဝဲဒၣ်သးကပာ်ကဲစ့ၢ်ကီးဝဲဒၣ်ထံဖိကီၢ်ဖိအတၢ်ဘၣ်သး အဃိသတးန့ၣ် မ့ၢ်အလီၤနာ်တလီၤနာ်အီၤဒ်န့ၣ် အဝဲဒၣ်ဒီပုၢ်ဝဲၢ်ကစၢ်က့ၤဆိကမိၣ်က့ၤနီၤ ဘၣ်မနုၤဃိလၢမၤတ့ၢ်သးလၢအပူၤကွံာ်လံ ဖဲအဝဲ တၢ် NLD party နၢၤမဲဒီးလၢခံန့ၣ် ကတၢၢ်တၢၢ်န့ၣ် မင်းအောင်လှိုင် န့ၣ်သ့အနါလီၤနီၤ. ဝဲန့ၣ်တဲဝဲဒၣ်လၢဃုဝဲဒၣ် အောင်ဆန်းစုကြည် အတၢ်ကမၣ်န့ၣ် အ case န့ၣ် အိၣ်ဝဲဒၣ်ဒီဒူၣ်ဒီထၢညါဒ်သိး ပကနၣ်တၢ်ကစီၣ်ညီနုၢ်အသိးန့ၣ် ပတတဲလၢအဂ့ၢ်လၢၤဘၣ်. အဃိသတးန့ၣ်ဒီး အဝဲအံၤတဲကဒီးဝဲဒၣ်အသီတဘျီလၢကမၤတၢ်ဃုထၢ အသီတဝီတနံၣ်ညါအံၤ မ့ၢ်အတၢ်ကကဲထီၣ်တကဲထီၣ် အဒိတၢ်မ့ၢ်ကဲထီၣ်နာ်က့န့ၣ် မ့ၢ်အကမၤထွဲဝဲဒ်သိးလၢတဲဝဲဒၣ်သးကပာ်ကဲဝဲဒၣ် အဝဲထံဖိကီၢ်ဖိအတၢ်ဘၣ်သးလၢခီပညီဃုထၢဝဲဒၣ် ပှၤလၢအမ့ၢ်စဲးဒီး မ့ၢ်မ့ၢ်ကီးတမ့ၢ်ကီး မ့ၢ်လီၤနာ်တလီၤနာ်အီၤဒ်န့ၣ် တဂၤလၢပကစၢ်က့ၤဆိကမိၣ်ဒီးပဲာ်ထံနီၤဖးက့ၤအီၤန့ၣ်လီၤ. အဝဲန့ၣ်န့ၣ် တၢ်မၤသးတခါလၢကီၢ်ပယီၤန့ၣ်လီၤ. ဒီးကီၢ်ပယီၤန့ၣ် အဝဲဒၣ်အတၢ်မၤနီၤ အတၢ်မၤလီၢ်လၢပကိး factory လၢအတ့ထီၣ်ဝဲဒၣ် တၢ်စုတၢ်ကဝဲၤသ့ၣ်တဖၣ်န့ၣ် ကိးဝဲဒၣ်လၢ ခါဘါစၢ်နီၤ ခါဘါစၢ် တ့ထီၣ်ဝဲဒၣ်န့ၣ် အိၣ်ဝဲဒၣ်ဒီးမၤခီပညီအဝဲသ့ၣ်န့ၣ် လဲၤထီၣ်လဲၤထီဝဲဒၣ်ဂ့ၤမး ခဲတဘျီညါအံၤထံဆးနီၤ ဒီးအ software လၢအလိၣ်ဘၣ်သ့ၣ်တဖၣ်လၢအကတ့ထီၣ်ဝဲဒၣ်တၢ်စုတၢ်ကဝဲၤတမံၤလၢ်လၢ် သ့ၣ်တဖၣ်န့ၣ်ဟီဒ်န့ၣ်နီၤ တၢ်လၢပသ့ၣ်ညါလီၤတၢ်ဆၢကတီၢ်ခဲကဲပှၤတ့ထီၣ်ဒၣ်အါတက့ၢ်ပှၤသူဝဲဒၣ် computer digital အဃိန့ၣ် လိၣ်ဝဲဒၣ် software န့ၣ် ဟဲဝဲဒၣ်လၢအံၣ်စရ့လးနီၤ ဟဲဝဲဒၣ်လၢအံၣ်စရ့လးဒီး France software သ့ၣ်တဖၣ်န့ၣ် တၢ်မၤစၢၤအီၤနီၤ လၢအဝဲ ကမၤထီၣ်ဝဲဒၣ်တၢ်စုတၢ်ဝဲၤသ့ၣ်တဖၣ်န့ၣ်နီၤ ဒီးမ့မ့ၢ်ဒ်သိးလၢအက့အခီလၢအဂၤ ဒ်သိးလၢအဝဲမ့ၢ်လိၣ်ဘၣ် fuel ဧါ လိၣ်ဘၣ်မ့ၣ်အူဧါ လိၣ်ဘၣ်မတၤဒုဧါ လၢအဂၤဂၤသ့ၣ်တဖၣ်န့ၣ် ဟဲဝဲဒၣ်လၢထံကီၢ်လၢအဂၤဂၤဒ်သိးပတဲတ့ၢ်အသိးန့ၣ်လီၤ. အဝဲအံၤန့ၣ် ခီပညီပသ့ၣ်ညါဘၣ်ဝဲဒၣ်လၢ ကီၢ်ပယီၤန့ၣ် တၢ် sanction အီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်နီၤ အဝဲဒၣ် အခီပညီတအိၣ်ဘၣ်နီၤ ပယီၤတဲဝဲဒၣ် ပလဲၤခီဖျိတ့ၢ်ဝဲဒၣ်ဒီးတၢ် sanction တၢ် ban ပှၤ တၢ်စံၣ်ညီၣ်ပှၤသ့ၣ်တဖၣ်န့ၣ် လၢအပူၤကွံာ်အါမးလံဒီး ပသ့ၣ်ညါလံလၢပကဘၣ်အိၣ်မူဒ်လဲၣ် ပကဘၣ်ဆၢထၢၣ်ဒ်လဲၣ်နီၤ ပှၤမ့ၢ်တအိၣ်လၢနီတဂၤဘၣ်နာ်က့န့ၣ် သကိးမ့ၢ်အိၣ်က့ၤလီၤထဲတဂၤဒၣ်လဲာ်န့ၣ် ကီၢ်ပယီၤတဲဝဲဒၣ်သးအိၣ်သ့လီၤ ခဲကဲအံၤမ့ၢ်နီၤ ခီပညီန့ၣ် ပှၤမ့ၢ်ဃၣ်ဒူၣ်ချၢသး ပှၤမ့ၢ် ban အီၤ sanction ခဲလၢာ်ခဲဆ့နာ်က့န့ၣ် မ့ၢ်အိၣ်က့ၤလီၤထဲတဂၤလီၤန့ၣ် အိၣ်မူဝဲဒၣ်သ့န့ၣ်လီၤ. အဃိန့ၣ် တၢ် sanction သ့ၣ်တဖၣ်န့ၣ်လၢအပူၤကွံာ်န့ၣ် ဖျါသးဒ်သိးလၢ နကွၢ်မ့ၢ် sanction လဲၤလိာ်တၢ်န့ၣ်ပှဲၤန့ၣ် ကီၢ်ပယီၤန့ၣ် အတၢ်စုတၢ်ကဝဲၤလၢတ့ထီၣ်ဝဲသ့ၣ်တဖၣ်ဒီး လဲၤထီၣ်လဲၤထီရၣ်လီၤနီၤ ဒီးပှၤလၢအဆါန့ၢ်အီၤသ့ၣ်တဖၣ်န့ၣ် အိၣ်ဒံးတၢ်လီၤအဃိသတးန့ၣ် ဒီးအကတၢၢ်န့ၣ် မ့ၢ်အိၣ်ဒံးဝဲဒၣ်ထဲတဂၤဒၣ်လဲာ်န့ၣ် သးအိၣ်မူသ့လီၤနီၤ တဲဝဲဒၣ်ဒ်န့ၣ်ပယီၤန့ၣ် ဒီးတဂၤန့ၣ်မ့ၢ်တၢ်မနုၤလဲၣ်နီၤ ဖဲန့ၣ် တၢ်ကစီၣ်ပဲာ်ထံနီၤဖးဝဲဒၣ်လၢ တဂၤန့ၣ်ဒီး တၢ်ခးမၤဝဲဒၣ်လၢကမ့ၢ်ဝဲဒၣ်ကၠီၣ်တဲၣ်န့ၣ်လီၤ. ဘၣ်မနုၤအဃိလဲၣ် ကီၢ်ပယီၤဒီး ယိၤကီၢ်အကီၢ်ဆၢန့ၣ်နီၤ အဝဲကဲဘူးလီၤအသးန့ၣ် kilometer န့ၣ် အိၣ်ဝဲဒၣ် 2400 လၢအကဲဘူးတံၢ်လိာ်အသးန့ၣ်မ့ၢ်နီၤ. အဃိသတးန့ၣ်ဒီး ပယီၤဒီးအဝဲပယီၤနာ်က့န့ၣ် အဝဲဒၣ်မ့ၢ်တမၤဃုာ်ဝဲဒၣ်ယိၤဒီးတသ့စ့ၢ်ကီးဘၣ်. ယိၤနာ်က့မ့ၢ်တမၤဃုာ်ဝဲဒၣ်ပယီၤဒီးတသ့စ့ၢ်ကီးဘၣ်. ထံကီၢ်ခံဘ့ၣ်န့ၣ် အတၢ်ဘၣ်ဘျုးလိာ်သးန့ၣ် အိၣ် ဒ်လဲၣ်ဒ်လဲၣ်ဖဲလၢတၢ်ကမၤသးန့ၣ် တၢ်ကဘၣ်မၤသးန့ၣ် အဝဲသ့ၣ်န့ၣ် ကဘၣ်ရ့လိာ်အသး ကဘၣ်ဖီၣ်လိာ်အစုလီၤ. ဒီးဘၣ်မနုၤဃိလဲၣ် ယိၤနာ်က့န့ၣ် အဝဲဒၣ်လဲၤဘျၢလီၤအသးလၢကီၢ်ပယီၤန့ၣ် အလဲၤမၤအီၣ်ဒၣ် business ဒီးပယီၤန့ၣ်အါမးနီၤ. အဃိန့ၣ် မ့ၢ်တကနၣ်ဃုာ်လၢဝဲဒၣ်ပယီၤတပှၢ်တၢၢ်ဒီးတသ့စ့ၢ်ကီးဘၣ်နီၤ. အကဆူဝဲဒၣ်အါမး ဒီးအခီၣ်ဆၢသ့ၣ်တဖၣ်န့ၣ် ရဲၣ်လီၤအသးအဃိဒီး ဒ်သိးပထံၣ်ဘၣ်မုၢ်ဆါတနံၤညါလီၤနီၤ. တၢ်မ့ၢ်တမံၤမံၤန့ၣ် အဝဲဟဲဘၣ်ထံးဒီး အဝဲဒၣ်ယိၤကီၢ်စ့ၢ်ကီးလီၤ. အဃိန့ၣ် ယိၤန့ၣ် အဝဲဘၣ်ဃးသးယၢ်ပၤယၢ်ပၤ ဘၣ်ဆၣ်သနာ်က့န့ၣ် ဖျါသးလၢယိၤအ mind န့ၣ်မ့ၢ်နီၤ. အ mind န့ၣ် အတၢ်ဆိကမိၣ်ခိၣ်နူာ်သ့ၣ်တဖၣ်န့ၣ်နီၤ အဝဲဒၣ်အိၣ်ဃူအါလၢပယီၤန့ၣ်လီၤ. အိၣ်ဃူအါဝဲဒၣ်လၢပယီၤန့ၣ်လီၤ ဒ်သိးပတဲန့ၣ်လီၤ. ပယီၤမ့ၢ်အီၣ်ဘၣ်ဒီး အဝဲအီၣ်ဘၣ်စ့ၢ်ကီးလီၤနီၤ ယိၤန့ၣ် ဒ်န့ၣ်အသိးလီၤ ကီၢ်ပယီၤနာ်က့န့ၣ် ယိၤမ့ၢ်အီၣ်ဘၣ်ဒီး အဝဲအီၣ်ဘၣ်စ့ၢ်ကီးလီၤနီၤ. အါတက့ၢ်လီၤ ထံကီၢ်လၢအမ့ၢ်ကဲဘူးလိာ်သးဒီး အဝဲလဲၤပူၤလိာ်သးတသ့ဘၣ်နီၤ. share န့ၢ်လိာ်သး benefit အဃိန့ၣ်န့ၣ် ဖျါသးလၢယိၤနာ်က့န့ၣ် အိၣ်ဃူအါဝဲဒၣ်လၢကီၢ်ပယီၤန့ၣ်လီၤ. ထံကီၢ်လၢအဝဲဒၣ်အ ban ဝဲဒၣ် ဒ်သိးပသ့ၣ်ညါတ့ၢ်ဝဲဒၣ် Canada နီၤ ban ဝဲဒၣ် company လၢအမ့ၢ်ဝဲဒၣ်ပကိးဝဲဒၣ် Asia Sun Group နီၤ မ့ၢ်ဝဲဒၣ်ထံကီၢ်လၢအဆါန့ၢ်ဝဲဒၣ် ပယီၤသိချါသ့ၣ်တဖၣ်န့ၣ် ban ဝဲဒၣ် ဒီးကိးဝဲဒၣ် ကိးဝဲဒၣ်အိၣ်တခါဒီးကိးဝဲဒၣ် အဝဲဒၣ် Dynasty International Company လၢအမ့ၢ်ဝဲဒၣ် အဆါန့ၢ်စ့ၢ်ကီးဝဲဒၣ် ကီၢ်ပယီၤတၢ်စုကဝဲၤန့ၣ် USA ဒီး Canada န့ၣ် ban စ့ၢ်ကီးအီၤ ဒီးလၢအဂုၤအဂၤန့ၣ် အိၣ်ဝဲဒၣ်ဒီဒူၣ်ဒံး ဒီးခဲခဲလၢတၢ်ကက့ၤသမံသမိးက့ၤဝဲဒၣ် ထံကီၢ်13ဘ့ၣ်အပူၤန့ၣ် တၢ်ကက ban ဝဲဒၣ် company သ့ၣ်တဖၣ်န့ၣ် ကအိၣ်ဒံးဝဲဒၣ်ဒီဒူၣ်ဒံးနီၤ လၢအလဲၤမၤစၢၤဝဲဒၣ်ကီၢ်ပယီၤတၢ်စုကဝဲၤန့ၣ်လီၤ. အဃိန့ၣ် ကီၢ်ပယီၤန့ၣ် ပာ်ဖှိၣ်ဃာ်ဝဲဒၣ်တၢ်က့တၢ်ခီတၢ်လိၣ်တၢ်လဲၤသ့ၣ်တဖၣ်လၢကတ့ထီၣ်ဝဲဒၣ် တ့ထီၣ်ဝဲလဲၤလိၤလီၤနီၤ. ကျိဖးဒိၣ်န့ၣ် အနီၢ်ကစၢ်တ့ထီၣ်ဝဲဒၣ်လီၤ. ဒီးအဝဲ ကျိဖိကျိဖုၣ်မနုၤမတၤဒ်သိးပတဲတ့ၢ်န့ၣ်မ့ၢ်နီၤ တၢ်လိၣ်သ့ၣ်မ့ၢ်မုၢ်မ့ၢ်ပိၢ် ပတုၤလၢကါထဲးသ့ၣ်မနုၤသ့ၣ်န့ၣ် အကစၢ် ဂုာ်ကျဲးစၢးတ့ထီၣ်ဝဲဒၣ်လီၤခဲခဲန့ၣ်နီၤ. ခီဖျိသးလၢတၢ်က့ခီလၢအလိၣ်သ့ၣ်တဖၣ်န့ၣ် တၢ်အိၣ်ဒီးခဲလၢာ်လီၤ ပှၤဆါန့ၢ်အိၣ်လီၤနီၤ. ဒီးဘၣ်ဆၣ်သနာ်က့န့ၣ် ပကနၣ်တထံၣ်ဒီးဖဲဝဲဒၣ်လၢ တၢ် report တခါဖျါထီၣ်ဝံၤလီၢ်ခံဒီးထံကီၢ်သ့ၣ်တဖၣ်န့ၣ် မ့ၢ်က့ၤသမံသမိးက့ၤဝဲဒၣ်အကီၢ်န့ၣ်နီၤ. ဒီးကီၢ်လၢအဝဲတၢ် company လၢအဆါညီနုၢ်န့ၢ်ဝဲဒၣ် ကီၢ်ပယီၤအတၢ်က့တၢ်ခီသ့ၣ် တၢ်စုကဝဲၤက့ခီသ့ၣ်တဖၣ်န့ၣ် မ့ၢ်တအိၣ်လၢၤဘၣ်ဒီးကီၢ်ပယီၤဒီးကမၤဒ်လဲၣ်နီၤ. မ့ၢ်ဧါ နာ်က့အနီၢ်ကစၢ်တဲဝဲဒၣ် မ့ၢ်ပှၤမ့ၢ်တအိၣ်လၢၤနီတဂၤဘၣ်နာ်က့ မ့ၢ်အိၣ်ထဲတဂၤဒၣ်လဲာ်န့ၣ် အိၣ်မူသ့န့ၣ်လီၤ. အဃိန့ၣ် တၢ် sanction သ့ၣ်တဖၣ်န့ၣ် တဘၣ်ဃူဘၣ်ဃဲၤဝဲဒၣ်သးဘၣ်နီၤ. အဝဲဒၣ်အတၢ်လဲၤလၢတၢ်လဲၤထီၣ်လဲၤထီလၢတၢ်စုကဝဲၤသ့ၣ်တဖၣ်န့ၣ် လဲၤဒံးတၢ်တၢ် ဒီးဂ့ၤထီၣ်ဂ့ၤထီၣ်ဂ့ၤထီၣ်ဝဲဒၣ်ထီဘိန့ၣ်လီၤ. ဒီးလၢတၢ်မၤအသးဒ်အံၤ အပူၤကွံာ်နီၤ ပှၤကိးဝဲဒၣ်လၢမံလၣ်နီၤ အမ့ၢ်ဝဲဒၣ်ပှၤလၢအရ့လိာ်သးဘူးဘူးတံၢ်တံၢ်ဒီး မင်းအောင်လှိုင် ဒီးအဝဲဒၣ်န့ၣ် ကူၣ်လဲၤမၤကၤနီၤ ကျဲၤတၢ်လၢတၢ်ဘၢၣ်စၢၤလၢဃုန့ၢ်ဝဲဒၣ် တၢ်ကီၢ်ပယီၤတၢ်စုတၢ်ကဝဲၤသ့ၣ်တဖၣ်ဒီးထံကီၢ်တဘ့ၣ်တဘ့ၣ်မ့ၢ်နီၤ. အဝဲဒၣ်န့ၣ် ထီထီလီၤလီၤဒီးအဝဲဒၣ် တၢ်ဖီၣ်န့ၢ်အီၤဝဲဒၣ်ဖဲဘီကီးနီၤ တၢ်ဖီၣ်န့ၢ်ဝဲဒၣ်ဘီကီးဒီးအဝဲဒၣ်ပၢၤကီၢ်ခိၣ်တဂၤ ပၢၤကီၢ်မ့ၢ် ဘၣ်တဲပၢၤကီၢ်လၢအဖီၣ်န့ၢ်ဝဲဒၣ်မံလၣ်တဂၤန့ၣ် ဖီၣ်န့ၢ်ဝဲဒၣ်အီၤတဂၤ အါန့ၢ်န့ၣ် ဖီၣ်န့ၢ်ဃုာ်စ့ၢ်ကီးဝဲဒၣ်ဒီး ပှၤမၤတၢ်လၢကီၢ်ကၠီၣ်တဲၣ်ဘျီၣ်ဒိၣ် အဝဲဒၣ် ဘျီၣ်ဒိၣ် အဖိခွါ အမးတဂၤနီၤ ဒီးအဝဲဒၣ် ဖဲဖဲန့ၣ် အဝဲ ခီပညီတၢ်လၢ နဘၣ်မူဘၣ်ဒါပၢၤကီၢ်န့ၣ်မ့ၢ်နီၤ ဒီးနမ့ၢ်ဝဲဒၣ် case ဖးဒိၣ်ယဲကဲန့ၣ် နမ့ၢ်ဖီၣ်န့ၢ်ဝဲဒၣ်ပှၤလၢ အမံၤဒိၣ်သၣ်ဒိၣ်ယဲဂၤနီၢ်ကီၢ်န့ၣ် နလီၢ်နလၤကဘၣ်ထီၣ်နီၤ တၢ်ကဘၣ်စံးပတြၢၤနၤ ဘၣ်ဆၣ်သနာ်က့ ပၢၤကီၢ်တဂၤလၢအဖီၣ်န့ၢ်ဝဲဒၣ်မံလၣ် ဒီးအဝဲဒၣ် ပှၤမၤတၢ်လၢအဝဲဒၣ် ကီၢ်ကၠီၣ်တဲၣ်ဘျီၣ်ဒိၣ် အမျိုးတဂၤန့ၣ် ဝံၤလီၢ်ခံဒီး အဝဲအီၤန့ၣ် ဘၣ်တၢ်ဆှၢဖျိး တၢ်ဆှၢဖျိးမ့ၢ်ဘၣ် ဘၣ်တၢ်ဆှၢကွံာ်ဝဲလၢတၢ်လီၢ်လၢအဂၤတတီၤနီၤ. ပှၤဆိကမိၣ်လၢ case သ့ၣ် အဝဲဒၣ်ပှၤလၢအဘၣ်ပှၤဖီၣ်နီၣ်ခံဂၤန့ၣ် ပှၤကဟံးအီၤမူးအရၣ် ဘၣ်ဆၣ်သနာ်က့န့ၣ် အမူးရၣ်တအိၣ်နီတမံၤဘၣ်ဒီး တၢ်တဟံးတၢ်မူးတၢ်ရၣ်ဘၣ် အါန့ၢ်န့ၣ်ပကီၢ်လၢအမၤတၢ်ဂ့ၤတဂၤန့ၣ်နီၤ တၢ်သုးကွံာ်ဝဲဒၣ်တၢ်ဖံးတၢ်မၤလီၢ်ဒီးတၢ်လဲၤပာ်ကွံာ်အီၤလၢတၢ်လီၢ်လၢ အဝဲခီပညီတၢ်တမုာ်တယုၢ်အလီၢ် တၢ်လီၢ်လၢတၢ်နာ်တၢ်ချံ တၢ်ကီတၢ်ခဲအလီၢ် အဘၣ်လဲၤမၤက့ၤမူဒါလၢတၢ်နာ်အလီၢ်န့ၣ်လီၤ. အနီၢ်ကီၢ်ဒ်သိးပတဲန့ၣ် မ့မ့ၢ်ထံကီၢ်လၢအဂုၤအဂၤဒီး နမၤတၢ်ဂ့ၤယဲန့ၣ် လီၢ်လၤကထီၣ်ပှၤကစံးပတြၢၤနၤနီၤ နကမၤတၢ်ဖံးတၢ်မၤနကဘီၣ်ထီၣ်နာ်က့ ပကီၢ်တဂၤလၢအဖီၣ်န့ၢ်ဝဲဒၣ် မံလၢ်ဒီးအဝဲဒၣ် ကီၢ်ကၠီၣ်တဲၣ် ပှၤခိၣ်ပှၤနၢ်တဂၤန့ၣ် အမျိုးန့ၣ်ဒီး လၢခံလီၤတၢ်သုးက့ၤဝဲဒၣ်အလီၢ်အကျဲ ဒီးတၢ်လဲၤပာ်ကွံာ်ဝဲဒၣ်တၢ်လီၢ်လၢအနာ်အကျံၤအလီၢ်န့ၣ်လီၤ. အဝဲန့ၣ်န့ၣ် သီၣ်ကတြၢကတြးဝဲဒၣ်လၢ social media ပူၤလၢတၢ်ကစီၣ်ပူၤအါမး လၢခီပညီမ့ၢ်ဝဲအံၤ ကီၢ်ကၠီၣ်တဲၣ်ဒီးပယီၤန့ၣ် အီၣ်လီၤတၢ်ကူၣ်ဧါ မ့ၢ်ကီၢ်ကၠီၣ်တဲၣ်ပယီၤဘၣ်ဃးတၢ်ဆါတၢ်စုတၢ်ဝဲၤဒီးတၢ်မူၤတၢ်ဘှီး ခီပညီ အဝဲဒၣ်မၤသကိးတၢ်ဃီ ခီပညီပှၤဝံၤဖးဝဲဒၣ် ဒီဒူၣ်စ့ၢ်ကီးန့ၣ်လီၤ. ဒီး အန့ၣ်န့ၣ်ပယီၤကီၢ်လၢအပူၤကွံာ် ပှၤမၤတၢ်လၢထံရူၢ်ကီၢ်သဲး ပတဲတ့ၢ်မးလၢအပူၤကွံာ် တၢ်ကစီၣ်လွံၢ်ဂၤလၢတၢ်ဘျးလီၤအကိး ဒ်သိးပတဲန့ၣ်နီၤ အဝဲဒၣ်ဆၢကတီၢ်ကၠိမုၢ်မဆါ 21 ယဲၢ်ဖိနံၤန့ၣ် တၢ်ဘျးလီၤကိးန့ၣ် တအိၣ်ကြီကြီလၢၤဘၣ် တအိၣ်လၢၤဘၣ် ဘၣ်ဆၣ်န့ၣ် ကီၢ်ပယီၤန့ၣ် အဝဲက့ၤမၤထီၣ်ဝဲဒၣ်ဖဲမဟါကအုအပူၤကွံာ် 2022 ဘျးလီၤဝဲဒၣ် ပှၤမၤထံရူၢ်ကီၢ်သဲးလၢကီၢ်ပယီၤဂဲၤလိာ်ဝဲဒၣ်တၢ်သဘျ့ democracy လွံၢ်ဂၤန့ၣ်အကိးန့ၣ် အဃိသတးန့ၣ်ဒီး ခဲကနံၣ်န့ၣ် အိၣ်ကတီၤဒံးအသးအဂၤဒီကယၤဒံးလၢအဘၣ်ထွဲဘၣ်ဃး case တခါဃီဒီးပှၤလွံၢ်ဂၤန့ၣ် တၢ်ကတိၤသးလၢတၢ်ကဘျးကိးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤတၢ်မၤအသးဒီးတၢ်ဝံၤဖးဝဲဒၣ် ဒီးတၢ် report ဝဲဒၣ်လၢကီၢ်ပယီၤတၢ်အိၣ်သးမုၢ်မဆါတနံၤညါအံၤ လၢအမၤသးနီၤ အဝဲကီၢ်ပယီၤန့ၣ် ဒိးန့ၢ်ဘၣ်တၢ်စုတၢ်ကဝဲၤ ကီၢ်ပယီၤန့ၣ် မတၤမၤစၢၤအီၤလဲၣ်အဂ့ၢ်အကျိၤန့ၣ် ပတဲဘၣ်နီၤသးဖဲအံၤတစဲးတမှဲးနီၤ. အဃိန့ၣ် ပကြၢးသ့ၣ်ညါကစီဒီနီၤ လၢအပူၤကွံာ်န့ၣ် ယတသ့ၣ်ညါစ့ၢ်ကီးလီၤတံၢ်လီၤဆဲးဘၣ်လၢအဝဲဒၣ်ဘၣ်မနုၤဃိလဲၣ် ယတဲဝဲဒၣ် Russia Ukraine တၢ်ကစီၣ် ဒီးပှၤကညီဒီးနီၤ တဲဝဲဒၣ် Ukraine ဆါန့ၢ်ဝဲဒၣ် ကီၢ်ပယီၤအတၢ်စုတၢ်ဝဲၤက့ ဒီးယဲဒၣ်ယတသ့ၣ်ညါလီၤတံၢ်ဘၣ်ဒီး တၢ်ကစီၣ်ဒီးအိၣ်ဒီဒူၣ်ဝဲနီၤ ပှၤဟးလူၤကွၢ်အီၤဒီး ပကွၢ်တချုးခဲလၢာ်တဝးခဲလၢာ်ဘၣ် ကွၢ်ကွၢ်ကွၢ်လၢအဝဲဟဲဖျိးလီၤညီလၢယမၤန့ၢ်ညီတၢ်ဂ့ၢ်တၢ်ကျိၤခါ ယသးခုဒိၣ်မး ဒီးယအဲၣ်ဒိး share ခီဝဲဒၣ်ဆူမိၢ်ပၢ်သရၣ်သမါဒီပုၢ်ဝဲၢ်လၢ ပကမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်ဃးလၢ ထံကီၢ်လၢမတၤလၢအဟ့ၣ်ဝဲဒၣ် မၤစၢၤ ဆါန့ၢ်ဝဲဒၣ်ကီၢ်ပယီၤတၢ်စုတၢ်ကဝဲၤလဲၣ် ဒီးဆါဝဲအပိစၢ်ဒ်လဲၣ်အကျဲဒ်လဲၣ် ဒီးမ့မ့ၢ်လၢပှၤဆှၢတၢ်ဝံစိာ်တီဆှၢန့ၣ် Singapore နီၤ အဝဲဟံးမူဒါလၢဆှၢလီၤ ဒ်သိးပတဲန့ၣ် ပဒိၣ်နာ်က့တသ့ၣ်ညါထွဲဘၣ်နီၤ ဘၣ်မနုၤအဝဲသ့ၣ်တၢ်န့ၣ်လဲၤဝဲဒၣ်လၢ business, private business line ဘၣ်ဆၣ်နာ်က့ခဲန့ၣ် ထံကီၢ်သ့ၣ်တဖၣ်န့ၣ် ပဒိၣ်သ့ၣ်ညါလံ ကဘၣ်သမံသမိးဝဲ ကဘၣ်မၤလီၤတံၢ်ဝဲဒၣ်န့ၣ်လီၤ. အဃိန့ၣ် မတၤမးတဟ့ၣ်ဂံၢ်ဘါဝဲဒၣ်ကီၢ်ပယီၤန့ၣ်လၢ ကအဲၣ်ဒိးဟ့ၣ်ဝဲဒၣ်တၢ်စုတၢ်ဝဲၤဒီးကလဲၤဒုးတၢ်ကလုာ်ဒူၣ်ဖိဘၣ်နီၤ ထံကီၢ်အါဘ့ၣ်န့ၣ် ban ဝဲဒၣ် ကီၢ်ပယီၤဆိၣ်ဝဲဒၣ်ကီၢ်ပယီၤ ဘၣ်ဆၣ်နာ်က့ ထဲမ့ၢ်ဝဲဒၣ်ထဲလီၤ တရူးဒီး Russia ခံဘ့ၣ်လီၤ အတဆိၣ်ပယီၤဘၣ် တဲဝဲဒၣ်လၢအိၣ်ခိးကွၢ်ကီၢ်ပယီၤတၢ်အိၣ်သးဒ်နီၤ ဝဲတဲဝဲဒၣ်ကဲန့ၣ်လီၤ ကီၢ်အါဘ့ၣ်န့ၣ် ပထံၣ်လၢတကြၢးဘၣ် အဝဲဒၣ်ပယီၤန့ၣ်မၤတၢ်က့တကြၢးဘၣ် မနုၤမတၤမ့ၢ်ဧါ နာ်က့မ့မ့ၢ်လၢတရူးဒီး Russia ဟီဒုး အဝဲတထံၣ်ဝဲဒၣ်ဒ်မး တဲတဆိၣ်ဝဲဒံးဘၣ်မး ခီပညီတဲလၢဝဲအိၣ်ခိးကွၢ်ဒံး ကီၢ်ပယီၤတၢ်အိၣ်သးဒ်နီၤ မ့ၢ်အကမၤဝဲဒၣ်ကဲလဲၣ်နီၤ ခီပညီန့ၣ် တဲအီၤဒုး မ့မ့ၢ် Russia အီၤဒုး တဲမ့ၢ်ဝဲလၢခီပညီ ပတုာ်ကွံာ်တၢ်စုဆူၣ်ခီၣ်တကး ပတုာ်ကွံာ်မနုၤမတၤ အဝဲတဲပှၤကညီအကစၢ်အီၤဒုး အလဲၤဒုးတၢ်ဒီး Ukraine အဃိသတးန့ၣ်ဒီး ပကဘၣ်ကွၢ်တထံၣ်ဒီးသ့နီၤ ပကကွၢ်ဒီးတၢ်ကစီၣ်မ့ၢ် update သးကဲလဲၣ်ကဲလဲၣ်အီၤဒုးန့ၣ် ဘၣ်ဃးလၢကီၢ်ပယီၤတၢ်အိၣ်သးသ့ၣ်တဖၣ်န့ၣ် မ့ၢ်လီၤတိၢ်လီၤဆီဆီတလဲသးမ့ၢ်အိၣ်ဒီး ပကဟဲ share နီၣ်သးန့ၣ်လီၤ. မ့မ့ၢ်လၢတနံၤတနံၤတၢ်မၤသးတၢ်ဒုးအမနုၤဂၤဒုး ယတတဲဘၣ်မး တၢ်ဒုးန့ၣ် ပှၤကညီတဲလၢအဂၤဒိၣ်ဒိၣ်လၢအဝဲဒၣ်လဲၤကွၢ်က့ၤ ခဲခဲလၢ document အဝဲဒၣ်တၢ်ဂ့ၢ်တၢ်ကျိၤ report တခါ ပအဲၣ်ဒိး share နီၣ်သး ပကသ့ၣ်ညါထွဲဝဲဒၣ် ကီၢ်ပယီၤတၢ်ခူသူၣ်ဖျါထီၣ်ဝဲဒၣ် ဒီးထံကီၢ်လၢအမၤစၢၤသ့ၣ်တဖၣ်န့ၣ် တၢ်ခူသူၣ်ဖျါထီၣ်ဝဲဒၣ်ဒီး အိၣ်ဒ်လဲၣ်ဒ်လဲၣ်န့ၣ် မ်ပသုတ အဝဲကနၣ်ကမၣ်တဂ့ၤ ပကသ့ၣ်ညါထွဲဝဲဒၣ် တမ့ၢ်လၢပဒိၣ်မၤစၢၤဘၣ် အဝဲဒၣ် private company လၢအတ့ထီၣ်စုဝဲသ့ၣ်တဖၣ်န့ၣ် မၤစၢၤဝဲဒၣ် ပဒိၣ်တသ့ၣ်ညါထွဲဘၣ်န့ၣ်လီၤ. အဃိသတးန့ၣ်နီၤ ယနာ်လၢတၢ်ကစီၣ်တဘိအံၤဒီး ကကဲဘျုးကဲဖှိၣ်ဝဲဒၣ် ဖးဒိၣ်ညါလၢပကသ့ၣ်ညါဘၣ်ဝဲဒၣ်ကီၢ်ပယီၤတၢ်အိၣ်သးမုၢ်မဆါတနံၤညါအံၤ ဒီးကီၢ်ပယီၤတၢ်လဲၤထီၣ်လဲၤထီဝဲဒၣ်လၢတၢ်တ့ထီၣ်တၢ်စုဝဲသ့ၣ်တဖၣ်န့ၣ် ဆံးရၤလဲၣ် ယၤနာ်က့ယမၤန့ၢ်ဝဲဒၣ်ဒီဒူၣ်ညါ ယမၤလိန့ၢ်ဝဲဒၣ်တၢ်ဒီဒူၣ်ညါ ယသ့ၣ်ညါတၢ်ဒီဒူၣ်ညါအသိးန့ၣ် အဝဲဒၣ်မိၢ်ပၢ်သရၣ်သမါလၢဒိကနၣ်တၢ်ကစီၣ်တခါအံၤ ကသ့ၣ်ညါထွဲလီၤတံၢ်လီၤဆဲးဝဲဒၣ်န့ၣ်လီၤ. အဃိသတးန့ၣ်ဒီး ယဆိကမိၣ်သးလၢအိၣ်ဝဲဒၣ်ပှဲၤပှဲၤလီၤ လၢပ share ပၠးန့ၢ်လိာ်သးနီၤ ဘၣ်ဃးဒီး အဝဲဒၣ် ကီၢ်ပယီၤတၢ်ခူသူၣ် report ကီၢ်ပယီၤတၢ်စုတၢ်ကဝဲၤ ကီၢ်ပယီၤတၢ်ဖံးတၢ်မၤ မုၢ်မဆါတနံၤညါအံၤန့ၣ်လီၤ. အဃိန့ၣ် စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးဒိကနၣ်တၢ်ကစီၣ်တဘိအံၤဒီး မ်သုကအိၣ်ဆူၣ်အိၣ်ချ့ကိးဂၤဒဲးနီၤ တၢ်ဘျုး